ကဲ, အဝဲဒုးဖုယီၢ်ကလဲၤဟုးပှၤလီၤနီၤ, ဖဲလဲၣ်နပှၤဖုယီၢ်, ဖုယီၢ်, လၢယၤ, လဲၤဟံးအါထီၣ်ပှၤတဘ့ၣ်ဖဲန့ၣ်, မုာ်ဝဲသ့ ပှၤ, ပှၤ, တၢ်မံ တၢ်မံ ဘူၣ်က့တၢ်မံ, ကၠီၤတဒါန့ၣ်လီၤ ဘၣ်ဟ့ၣ်ဒီးဟုးတၢ်တဘ့ၣ်, ပဟးက့ၤအီၣ်မ့ၤဒ်သိးခဲကၢၤနီၤဒါနီၤ, အပူၤဖုယီၢ်အဖိတဒါဖီခိၣ်ဟါ, 5 ကံလိညါ, 5 ကံလိန့ၣ်, မၤဃိးပီၢ်ညါသ့ ဖုယီၢ်ကလဲၤဟုးပှၤ ပကထံၣ်ဘၣ်ဖုယီၢ်လဲၤဟုးပှၤနီၤအံၤ, နဘၣ်လဲၤကၠီၤတၢ်မံသ့ နဟးက့ၤထံၣ်, မုၢ်တဟါဘၣ်ပလဲၤ 7 နၣ်ရံၣ်ဘျဲၣ်ဘျဲၣ်ပဟးက့ၤလီၤ, လဲၤဒိတၢ်ဂီၤတၢ်လီၤ လဲၤဟုးသယိၣ်စီၤဖုယီၢ်, မ့ၢ်ဟုးပှၤသ့ယၤဖုယီၢ်အံၤ, နၤ, မ့ၢ်နဟုးပှၤသ့, မ့ၢ်နဟုးပှၤသ့ယၤ, လဲၤကၠီၤန့ၢ်နၤပှၤဖးလဲၢ် နမ့ၢ်နဟုးန့ၢ်ယၤပှၤလဲၢ်ပှၤဒိၣ်, ဟါ, ပိာ်ပိာ်ပ့ပ့, ပ့ပ့, ပိာ်ပိာ်, လဲၤဘၣ်ဒံး ပိာ်ပိာ်, လဲၤလီၤ, လဲၤကၠီၤနမီၤထူပူယၤ, မ့မ့ၢ်ဧါ, ဟုတ်လားကိုကို, ကဲဒိၣ်မး, ဝဲတံၤဒါ, တံၤဒါဒီးမုၢ်ဂၤဒါဘၣ်လဲၣ်, တံၤဒါဒီးမုၢ်ဂၤဒါ, ယကပာ်, ဟ့, တံၤဒါလဲၤလီၤနီၤ, မ့ၢ်လဲၤလဲၤလီၤနီၤပှၤတဂၤ လၢန့ၣ်ဝဲခိးလံဒ့ၣ်, တံၤဒါဒီးမုၢ်ဂၤဒါဘၣ်လဲၣ်, ပူၤပူၤပူၤ, ပ့, တၢ်နမ့ၢ်ယူၤဒီး, ထံဖးယီၤ ဖုယီၢ်လဲၤဟုးပှၤလံဒၣ်ဧၢ, လဲၤဟုးပှၤဒၣ်ဧၢ, ယပလဲၤဟုးပှၤ, ယပှၤအိၣ်လၢပလီၢ်ခံ ယပှၤပှၤ ယပှၤပှၤပှၤ, ပှၤပှၤပှၤ, ဘၣ်အိၣ်တုၤဝဲဒၣ်ဒီး ဘၣ်ဒၢနုာ်သိတလ့ၣ်, ပကဒၢနုာ်သိ ပကဒၢနုာ်သိ ဝဲညီမလေး, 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 ကွၢ်မး ကွၢ်မး ဘၣ်ကွၢ်မး ကၠီကၠီဧၢ ကကဲ ယိကီလီၤ, ဝရၢ ဝရၢ ဝံၤ ခးဆ့ၣ်နီၤဘျီ အစံၣ်ဒီး, ပတုာ်ဝဲ ဝဲဒၣ်, လၢဂီၤဒုး အဝဲ, တၢ်ဘိသးဘၣ်ဝဲဆူၣ်နီၤန့ၣ် ဝဲသိဘ့ၣ်ဧါ, ပှၤ, ဖးန့ၣ်ဒီး, လၢဘၣ်န့ၣ် လၢဘၣ်န့ၣ် တဂၤလီၤ, တဂၤလၢ, တဂၤလၢတၢ်ခံဂၤန့ၣ်, ပကလဲၤဃုအီၣ်ညါ, ယကလဲၤတခွဲညါ, ယမါတဲဘၣ်, အမါဒီးဟးဝဲ, ဘၣ်ဆၣ်ယတၢ်ကတီၢ်, မၤဘၣ်န့ၣ်, ဟးကြီလီၤဝဲ, အခိၣ်နူာ်လီၤဂာ်နၤ, Okay, ထွံၣ်လဲၤလဲၤပျံၤပျံၤအီၤ, တၢ်ဖိသၣ်ခွါဖိကၠူတဂၢၢ်တ့ၢ်တဂၤ, လဲၤဟူးအီၣ်ညၣ်လီၤ, တနံၤညါဒီး ပတၢ်ဟူးတၢ်ဂဲၤ, အိၣ်ခံခိၣ်လၢန့ၣ်လၢကၠီပှၤမ့ၢ်နၢ်ပာ်လဲၣ်ဘ့ၣ်န့ၣ်, လဲၤကၠီလၢကၠီပှၤဘ့ၣ် ပှၤဘ့ၣ် လၢဘ့ၣ် လၢပှၤဖိဒီးနဟိယတၢ်ဘ့ၣ်န့ၣ် ပှၤဒိၣ်ဒီးနဟးဝံဒိၣ်ပှဲၤယၤန့ၣ် မ့ၢ်ဧါ, မ့ၢ်ဧါကၠီကွၢ်, မ့ၢ်ဧါကၠီကွၢ်, အိၣ် ကတကျၢၤ ပျီၢ်ဂၤယဲလီၤ, သိဘ့တကျၢၤဘျီ ကၠီယၤဒီးလံ ကၠီယိၤဖိတကီၢ်, ဘ့ၣ်မး ကိၢ်စူၤကိၢ်မီၤဘ့ၣ်မး, မူခိၣ်စူၤလဲၤကၠီလၢဘၣ်န့ၣ် ပဒိတၢ်ဂီၤလၢဘၣ်အံၤ ပဖိဘၣ်ကၠီလၢ တဲမိ မ့ၢ်ကွၢ်ကါဆါ ကါဆါတဲမိ တဲမိ တဲမိ ဝဲဒိကံ ဝဲဒိကံ တဲမိ တဲမိ ပှၤတဂၤ တဂ့ၤဘၣ် တဂ့ၤဘၣ် သရၣ်ဒိၣ်တဲသးန့ၣ်တပီၢ်လံ သ့ၣ်ညါဘျီ နကၢ်ပ့မဲာ်ဝံၤ နကၢ်ပ့မဲာ် နကၢ်ပ့မဲာ်ဝံၤ နကၢ်ပ့မဲာ်ခံဝဲန့ၣ် ဘၣ်ဝဲပျၢၤသိဘ့လီၤ ဝဲ ငါသီ ငါသီ ငါသီပ့မဲာ်လံကွၢ် လၢလံလီၤ လၢညါအိၣ်ဒီးကမါလီၤဝဲ အအိၣ်ဒီးနမါ အိၣ်ဒီးယမါမတၤခဲလၢာ်လီၤဖဲအံၤ Hello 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 သီမဲာ်ကွၢ် ညါနက့မးန့ၣ်ယၤ နလဲၤပာ်လၢဘီကီးန့ၣ် သူယီၢ်ဝဲအက့လဲၤပာ်ဖှိၣ်ဝဲလၢဘီကီးနီၤ ဒီပုၢ်ဝဲၢ်မိၢ်ပၢ်သ့ၣ် အဝဲ အက့န့ၣ်အိၣ်ဖဲလဲၣ် က့အိၣ်လၢဘီကီး က့အိၣ်လၢဘီကီးဆိတုၤလီၤ အယါတၢ် တငဲက့ တငဲက့ နီၢ်ယီယီယီဒူ ကျဲတဂ့ၤလၢၤဘၣ် ကျဲတဂ့ၤ ကျဲတဂ့ၤလၢၤဘၣ် ပလဲၤဒၣ်ကျဲတဂ့ၤလၢၤဘၣ် ကၠီကၠူနီၢ်စဲးကဲးကွၢ်သ့ဒံးဘၣ် ဟးဒီးသိဘ့ဒၣ်မုာ်လီၤ ဒိတၢ်ဂီၤဖျါရှ့ မ့ၢ်ဟးလၢ မ့ၢ်ဟးဒီး ဘှီဒုးဖျါရှ့ဒီး ကၠီသဒါဒုး ကၠီသဒါဒုးကလီၤတဲာ်ပၢ ကၠီသဒါဒုး ကၠီသဒါဒုး ကမၤလၢမုၢ်နၤဃီ ပှၤဃုညါဝဲနၤအိၣ်ဝဲဖိသၣ်ဘၣ် ဖိသၣ်တဂၤ ကလီၤတဲာ်လၢထံကျါလီၤ ကလီၤတဲာ်လၢထံကျါလီၤ ပယူၤ ဝဲ ဝဲပူၤယီၢ်တကလီၤတဲာ် အဝဲပူၤလီၤ ပူၤယီၢ်ပူၤလီၤတကျါ အဝဲမ့ၢ်ပူၤလီၤတလီၤဘျီနပူၤနဘၣ်အလီၢ်သရၣ် နမ့ၢ်ဘၣ်တရဲအမံၤလီၤ တတီဒၢး တတီဒၢး နဆိၣ်ယၤနီၤ နဆိၣ်ယၤ နဆိၣ်ယၤယကတီၢ်နၤ ကစၢၢ်ဘၣ်ခဲလၢာ်မးဝဲ လၢန့ၣ်တဖျၢၣ်အံၤ ရီဘၣ်ကျိၤဝါအံၤမးဝဲလၢကၠီ ဖဲန့ၣ်ပကၤလံၤလါတၢ်ဖီခိၣ်န့ၣ်မး အဝဲမၤတိရ့ကျိာ် လၢကၠီန့ၣ်ဧါ ဖုယီၢ်ဧၢ တဲလၢဖးကပူၤလံ ဖးကပူၤဒိၣ်ဘၣ်တၢ်ပာ်ကစၢၢ်ကျါ ပဟဲဒၣ်အံၤ ကစၢၢ်ကျါ ဖုဘၣ်က့ၤနီၤ သိဘ့ၣ် ဖုယီၢ်ဒီး ကဘၣ်လဲၤလီၤ လဲၤဖဲလဲၣ်ဖုယီၢ် လဲၤဃုညၣ်ယၤ လဲၤဃုကွၢ်ယၤ နတဲမး ဝါ ကွၢ်နီၣ်သိဘ့ၣ်က ဟဲက့ၤခဲကဘၣ်နီၣ် အကစၢ်ဘၣ်နီၣ်လီၤ ဖုယီၢ်န့ၣ် အနာ်က့ နာ်က့အဃိန့ၣ်လီၤန့ၣ် ဘၣ်နီၣ်ဃာ်လီၤဝံၤ ဖုယီၢ်န့ၣ် အနာ်က့ နာ်က့ဒီးဘၣ်ဟီၣ်ဟးလီၤလၢဘၣ်ကီ ယဘိကလီၤ ယီၢ်ဒ့ဆါဝဲ ယဘၣ်လၢတခါအံၤဒီး ဝဲ ယိလ့လီၤ ဝဲ အကဲလၢအံၤ န့ၢ်အီၤဒီးကုၢ်ဒ့ၣ် ပှၤပိာ်မုၣ်နာ်က့ ပှၤပိာ်မုၣ်နာ် ဝါသနာအိၣ်လီၤ. လဲၤပာ်လၢဝဲန့ၣ်လီၤ. ပှၤပာ်စဲးကဲးလိၤလိၤလီၤဝဲအံၤ, လၢပာ်လၢတၢ်နၢ်နီတစဲး, ဘၣ်ဒံးဘၣ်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 , တရံးလီၤရဲၣ်, ဝံၣ်ဝဲကညီကဲဘူၣ်ဘၣ်မး, ဟီၣ်, အီၣ်ဆ့ကၤအိၣ်တီၢ်လၢဖးပူၤ, ယတ့ၢ်အိၣ်တီၢ်, အိၣ်တီၢ်လီၤ, ဖဲဝဲရၤနၤန့ၣ် အိၣ်ဖးက့ၤ, ဘၣ်သးဆံဆါလၢဘီ, အဝဲဒုးဖုယီၢ်ယီၤထီၣ်ပှၤလံနၤ, ဟ့ၣ် နတၢ်နဘၣ်ကၠီၤဝဲသ့ၣ်ဖိဘၣ်ဖံနညၣ်, ဘၣ်ဖံနညၣ်, ပာ်လၢတၢ်နၢ်စဲးစဲးကဲးကၠီၤဒၣ်, အူအံၤ ယခိၣ်မီၤဘ့ၣ်အိၣ်တီၢ်, ပှၤဟးက့ၤထီၣ်ကၠီၤဒၣ်ဖဲန့ၣ် ပှၤဟးက့ၤထီၣ်, လဲၤလီၤ, ကဲဘျဲ, ကၠီၤသဒါဒုးကၠီၤဒၣ်ဒုး, လၢာ်လံနၤအံၤ, အလဲၤကၠီၤထံတပူၤယၤသ့ၣ်ပတၢ် ပာ်ထၢၣ်န့ၣ်, ဖုယီၢ်ဆ့ၣ်နီၤပျၢ်န့ၣ်ဆ့ၣ်နီၤ, ပာ်မိၢ်တဟဲဘၣ်, ဆ့ၣ်နီၤတက့ၢ်, ယတဲနၤဆ့ၣ်နီၤတက့ၢ်, ဆ့ၣ်နီၤတက့ၢ်သ့ၣ်ဘၣ်က့, ဆ့ၣ်နီၤတက့ၢ်နီၤ, ကဆ့ၣ်နီၤဒီး, ယကဝံတၢ်ဃၢက ပှၢ်ညါကဒိတၢ်ဂီၤတဂၢၢ်လီၤဒီး လဲၤလၢအလီၢ်န့ၣ် ပရၤပကွံာ်န့ၢ်တၢ်လီၢ်ကိးတီၤဒဲးနီၤ, လဲၤခီထံကျိနီၤ, နီၤ, ပျၢ်မိၢ်, ပျၢ်မိၢ်, ဟးစၢၤဝဲဒီးပှၤတဘ့ၣ်လီၤဘျဲးလၢာ်နၤဧၢ, ပျၢ်မိၢ်, ကွဲး, တၢ်ပိပိန့ၣ်အိၣ်ဘျီ, ကဲကဲကဲ တၢ်ပှ့ၤနသးလၢလီၤ, နပၢ်ကံတဲ, ဟဲနပၢ်ကံဝဲလဲၣ် နတၢ်အိၣ်ဖှိၣ်သးပှၢ်တဲ, ပၢ်ကံနီၤ, ပၢ်ကံဧၢ, နဟဲဟုးဝဲပှၤဖဲအံၤဘျီဘျီယၤလၢညါ, နဟုးလၢနတၢ်လီၤလီၤယၤ, ထံအိၣ်လၢန့ၣ်နဟုးန့ၢ်ဧါ, အအံၤ, နကတဲနပရံးသးဒ်လဲၣ် နဃုဟ့ၣ်အီၣ်ပၠးညၣ်, ညၣ်မနုၤလဲၣ် ညၣ်ပာ်န့ၢ်, ပာ်တဖျၢၣ်, ဟဲနီတဘျီယၤ, ယဲယဟဲပရၤယန့ၢ်ပာ်တဖျၢၣ်တဘ့ၣ်အိၣ်တဘျီ, န့ၢ်ညၣ်ပာ်ဆွဲဖိလဲၣ်လဲၣ်, အီၣ်ဝဲရၣ်ဒီးအိၣ်ဘှံးဖဲလၢ ဝံၣ်စကဲးဟဲလဲၣ်လဲၣ်, စကဲးတီတီဟဲပာ်ဝဲ ဝံၣ်ပၢ်ကံ, ဝံၣ်, ထိၣ်ထိၣ်လဲၣ်လဲၣ်တဲဝဲ, အထံထိၣ်လူၢ်တၢ်ဝါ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 ထိၣ်လဲၣ်လဲၣ်တဲဝဲ, လဲၤလၢတၢ်န့ၣ်ယလဲၤဘၣ်လီၤ, တဲအါဒၣ်တဂ့ၤနီၤ, တဲအါဒၣ်ယတီၢ်နၤ, တီၢ်ဘျီတီၢ် ပရၤဟးစၢၤဟးစၢၤဒီးယပှၤတဘ့ၣ်ဟီဒီး, အိၣ်ခိးယဲ အိၣ်ခိးယဲ, လဲၤအီၤ လဲၤအီၤ လဲၤအီၤ, လဲၤပပာ်ဖဲတၢ်တက့ၢ်တနၢ်အလီၢ်လီၢ်န့ၣ်လီၤ, လၢပာ်တကပၤဘၣ်ခီတၢ်ဝဲအၢလၢ, ဖဲနၤဒ်ယၤပဟဲထုးတၢတၢတနံၤန့ၣ်, ဒီးပဒိ video ဒီးလဲၣ် ဝဲဒ့ဘိ, ကဲ ယကဒိလီၤက့ၤ ယသးလီၤမ့ၢ်ကၠီထီၣ်, ဖုယီၢ်, ဃ့ကၠီၤဝဲထံပိဝဲ, ဝဲပူၤက့, အိၣ်ခိးဒီးက့ၤလဲၤကၠီၤစၢၤဟီ လဲၤတုၤမး အဝဲကအီၣ်ထီၣ်အဝဲပိခိၣ် လဲၤကၠီၤစၢၤအပိဘျီအံၤ, အဃ့ကၠီၤဒၣ်, ဟဲကၠီၤစၢၤပှၤတဘ့ၣ်မ့ၢ်ကၠီ, လၢ, ဖဲလဲၣ်, လၢ, လၢဘီကီးဧါ, ဝဲဖုယီၢ်ဒီး အပရံးသးကၠဲးဝဲသ့ၣ်ဟဲဃုအီၣ်ညၣ်ယါဒီး, ခီကၢ်လံဧါ, ကၢ်ဝဲကုး, ဟဲက့ၤတၢ်ကဘၣ်မၢဖုယီၢ်ဝံတၢ်နီတမံၤလၢၤ မုၢ်ဟါကၢ်န့ၣ် ယကတူၢ်ဝံတၢ်, ဟဲဒိတၢ်ဂီၤခါအံၤလီၤ, ဟးကၠီၤလၢနပိဘျီအံၤ, ဟးကၠီၤပှၤဘ့ၣ်, ဟးကၠီၤပိဘျီအံၤ လဲၤခွါလဲၤ နမ့ၢ်တလဲၤယကအလိၤ, နဟၢန့ၢ်ဘၣ်ဖဲအံၤ လဲၤဟၢလၢန့ၣ်လၢန့ၣ် ညၣ်ဖိအါန့ၢ်တၢ်အံၤဒ့ ဟၢဒ့တက့ၢ်, အိၣ်တဘှဲၣ်, လဲၤဖုယီၤ, အူ, နဘ့ၣ်က့ဒၢလီၤမုၢ်န့ၣ် တဃးသုဖိကယါနၤ, တလိၣ်ဘၣ်နၤ, လၢန့ၣ်အါန့ၢ်တၢ်အံၤဒ့, အူ, မၤဘၣ်, မၤ ဖုယီၤတၢ်တၢ်ယၤလဲၣ်, ထံတနုာ်လီၤဘၣ်တၢ်ခါအံၤ, ဖုယီၤဒီးဟးတၢ်ဟးတၢ်, ဖုယီၤဒီး နမီၤထူကဘၣ်ကၠီၣ် နဖံနုာ်လၢဘူလံဧါ, ဖံနုာ်လီၤလၢဘူပူၤတဂ့ၤ, ကၠီၣ်ဒၣ်ဝဲန့ၣ် ကၠီၣ်တဒါဖျီ, ဟံးဃီ, ယကဟံး, နကဟံးမတၤလဲၣ်, နခံပူၤဘၣ်ကၠီၣ်လံ, မၤတဂ့ၤသၢ, ယဲတမၤနၤဘၣ်, နကစၢ်စံၣ်လီၤ အ့, ဝဲဘၣ်ကွၢ်ညါလီၤ, ပှၤမ့ၢ်မၤကၢ်သိးဝဲန့ၣ် ခီၣ်ဖံးကိၣ်ညါလီၤ, ခီၣ်ဖံးဘိးကၢ်သိး တၢ်ဘူၣ်က့ခီၣ်ဖံးဘိး, ဝဲကၠီကၠူၣ်န့ၣ်ကိး, ကိးကၠီကၠူၣ်, ဝဲကၠီကၠူၣ်, ဝဲကၠီကၠူၣ်, အံၤညၣ်ဖိတုၤလၢအံၤလံဒီး, ထါထံကပ့ၤမ့ၢ်ပ့ၤလၢ, ဖုယီၤပ့ၤလၢဘၣ်, ပာ်မိၢ်ဟဲအီၤမ့ၢ်ဘၣ်, တကြီတၢ်န့ၣ်, ပျံၤပှၤ, ညၣ်ဖိလဲၤလဲၣ်ဖဲအံၤ စဒဲတူၢ်ကဲ, ဖုယီၤဟဲဟၢအီၣ်ပှၤ, ဖုယီၤဒုး, ဖုယီၤလီၤ, ဖုယီၤဒုး, ဖုယီၤလီၤ, ဖုယီၤဒုး, ဖုယီၤလီၤ, ခိၣ်သၣ်ခံခိၣ်, အိၣ်ကပ့ၤလဲၤလဲၤ, နဟဲဃီညၣ်နတယီၢ်ကပ့ၤ, ဟဲဃီညၣ်နတယီၢ်ကပ့ၤ နကလဲၤယီၢ်မတၤလဲၣ်, နယီၢ်လၢညၣ်ပျိခိၣ်ညၣ်အိၣ်ဧါ, ပှၤတၢ်, ယပိဃာ်တၢၢ်လၢပှၤဟံးလံ. နဃုအီၣ်ဘၣ်ညၣ်က့ဒီး နတသ့ၣ်ညါယၤ, အကလီၤဘၣ်ထံတိာ်အိၣ်ဖဲအံၤဒီး, ဖုယီၤဒုး, ဖုယီၤ, အဖိတဒါလီၤဃံၤ ဖုယီၤလီၤ, အိ ဖုယီၤ, အိၣ်လၢ ဘှံးလံ, ဘှံးလံဒီးဝံၤလံ, ဘှံးလံ, မၤပ့ၢ်လီၤနၤ သုကွၢ်ဟးစၢ်ယါဒုး, တတုၤဒံးဒီး, ခီၣ်ဆါလၢာ်လံဒီးလၢခီ, ဆံးဒီးကဲဝံၤကွၢ်, ကဲဝံၤကွၢ် နဆံးဒီးလၢ, အိၣ်နၤဝဲဒုး, ပာ်လီၤဖဲန့ၣ် ပှၤကစီၤဧါ, အိၣ်ယီၤ, ညၣ်အူလီၤ, ယကမၢနအီၣ်သံသိညၣ်ဒံးဧါ, ဖဲတၢ်တိာ်ဝံၤလီၤ ညၣ်ဖိလဲၤလဲၤ, ဟီကၠီယပှၤလၢအံၤ, ယကမၤ ယကမၤလၢယပှၤအီၤ, ကွံာ်လီၤ ကွံာ်လီၤ, ယန့ၢ်ပာ်တဖံးဖဲန့ၣ်လီၤ လူတၢ်မဲာ်ညါကဲ, ဝဲဒၣ်ကွံာ်ပှၤကရံၣ်ဒံၣ်ဒီး အကတဲလၢတကရံၣ်ဘၣ်လီၤန့ၣ်, ကရံၣ်ဘျီဒီး ကရံၣ်ဒံၣ်ဒီး ဆးလီၤဝဲစီၤခံဘၣ်က့ၤ, ဒီးပှၤကရံၣ်ဒံၣ်ဒီး, တၢ်ကၢသးပှၤ, ထိၣ်ဒ့ထံၣ်, ကၢသးကၢသးထိၣ်ဒ့ထံၣ်, ဟဲကွံာ်ပှၤ, ပ့ၢ်လီၤအံၤခါဒီး, ထံၣ်ဆံးဆံးဝဲ ဝဲပထံၣ်မၤဒိၣ်ဘၣ် ပဘူပ့ၢ်လီၤ, နထံၣ်ဒိၣ် နထံၣ်ထဲလဲၣ်, နထံၣ်ထဲလဲၣ်, အိ ကွံာ်ပှၤကရံၣ်ဒံၣ်ဒီး, ဘံဆံးဒီးသၣ်ဝဲ, အဘၣ်ပ့ၤ video ဆိ, ဘၣ်မၤလၢဃီ, အီၣ်မ့ၢ်ယံာ်ကဲနီၤ, လၢအံၤပကထံၣ်ဘၣ်ပှၤဟုးပှၤသ့ၣ်တဖၣ်နီၤ ဒီပုၢ်ဝဲၢ်မိၢ်ပၢ်သ့ၣ်တဖၣ်လၢ, ကဆီလီၤဃာ်ဒ်ဧါ, OK, ဝဲဒုးကနၤနၤ, ဘ့ၣ်ဒုးအိၣ်ဒီးတၢ် ယလဲၤဟီလဲၣ်, နလဲၤကၠီ နလဲၤနကၠီတၢ်န့ၣ်, ကဲ, ပှၤယၤလီၤအံၤ, ထံဖိပူၤန့ၣ် ပကပာ်လီၤညၣ်နီၤ, တၢ်ခဲန့ၣ်နပာ်လီၤ လၢတၢ်ခဲဃၢၤ ဒဲးဘးလၢခိၣ်လီၤလး, ခိၣ်လီၤလးလၢတၢ်ဒဲးဘး, ကဲထီၣ်ယၢ်ဖုဒဲး, တဲနၤဘၣ်, ဟါ, ဖုယီၢ်မ့ၢ်ကွံာ်ပှၤသ့ယၤဖုယီၢ်, အညၣ် ဘၣ်လဲၤလူၢ်တၢ်တိၤဘၣ်, ဘၣ်န့ၣ်မၤတိၤထီၣ်တၢ်ယၤ, ဒီးဒါပ့ၤတံတံ ကၠီဒိၣ်ဖိဒ်, ဆီၣ်လီၤတၢ်ဂီၤဘျဲၣ်န့ၣ် ပ့ၤဝဲလီၤ, ပ့ၤဘၣ်ကလဲၤတုၤလၢတၢ်တိၤ